ဂီၤနံၤဟါနၤလၢအဂ့ၤ အိၣ်ဆူၣ်အိၣ်ချ့နီၤ, မၤန့ၢ်အီၣ်ကဲ ပူၤဒုပူၤဒါလိၣ်တၢ်လၢပှဲၤကိးဂၤဒဲးနီၤ. တနံၤညါထံၣ်လိာ်သးဒီး အဝဲ ကၠီ SK ဒီးလံနီၤ, ကၠီ SK ဒီး ကၠီထူလၢမူ ကၠီဒိၣ်ထူလၢမူနီၤ. OK အဝဲတနံၤညါကဲဝဲဒၣ် ကဲယဒ့မုၣ်ဒီးယမုၢ်ဂၤတဂၤနီၤ အိၣ်လၢအမဲရကၤနီၤ ဆှၢအီၣ်န့ၢ်ဝဲဒၣ်ထူလၢမူကိၣ်ပှ့ၤနီၤ, ထူလၢမူကိၣ်ပှ့ၤလီၤဒီး အဝဲသးအိၣ်ဝဲမး သးအိၣ်ဆှၢန့ၢ်ဝဲ အဝဲပတဲကလဲၣ် အခီၣ်ထံးခီၣ်ဘိဒ်တမ့ၢ်လၢကလဲၤတဲနီတမံၤဘၣ်နီၤ, တလဲၤဃ့ဘၣ်. တၢ်ဃိသတးန့ၣ် အဝဲ အကစၢ်ဒၣ်အကစၢ် အဝဲသူၣ်အိၣ်သးအိၣ်မး သးအိၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်မးနီၤ. တၢ်ဃိသတးန့ၣ် ပစံးဘျုးစံးဖှိၣ် ပသးခုဒိၣ်မးမးနီၤ. အဝဲ video တခါန့ၣ် နာ်က့ၤသ့ၣ်ယတ့ထီၣ်န့ၣ် အဝဲတလိၣ်ဆိကမိၣ်ဆိကမးနီတမံၤဘၣ်နီၤ. အကဲဝဲဒၣ် ယသးအိၣ်တ့ၢ်အီၤက့လီၤမးနီၤ. ဒ်သိးအဝဲသ့ၣ် သးအိၣ် အဝဲဟ့ၣ်ဂံၢ်ဘါမၤစၢၤဝဲန့ၣ်မးနီၤ. တၢ်ဃိသတးန့ၣ် ပကညီဖိ ပကတဲယလဲၣ်နီၤ အဝဲဒၣ် ပသွံၣ်တဘိးထံတဘိးဘၣ်နီၤ. နာ်က့ၤသ့ၣ် ပကညီဖိကဒဲဒဲသွံၣ်န့ၣ် သးအိၣ်မၤစၢၤဝဲအဃိသတးန့ၣ် ပသူၣ်ခုသးခု ပသူၣ်မုာ်သးမုာ်ဒိၣ်မးမးနီၤ. အကဲဝဲဒၣ်ထူလၢမူန့ၣ်ခဲအံၤ အဝဲကဲဝဲဒၣ် အဝဲ အဖံဒီးအမုၢ်ဂၤခံဂၤနီၤ, ပကတဲလၢအဂီၢ်န့ၣ်မး မ့မ့ၢ်ယဂီၢ်ဒီးဒ့မုၣ်ဒီးမုၢ်ဂၤနီၤ. အဝဲကဲဝဲအဂီၢ်န့ၣ် ဖံဒီးနီၤနီၤ, အဖံဒီးအမုၢ်ဂၤနီၤ. အကဲဝဲဒၣ်ဖံဒုးအီၣ်ဝဲကိၣ်ပှ့ၤအဃိသတးန့ၣ် အခဲအံၤန့ၣ် အဝဲန့ၣ် ယကစးစှၤနီၤ အကလဲၤပှ့ၤမနုၤလဲၣ်နီၤ. အဝဲမ့ၢ်န့ၢ်ကိၣ်ပှ့ၤန့ၣ် အကလဲၤပှ့ၤမနုၤလဲၣ်န့ၣ် ယကသံကွၢ်စးနီၤ. ကၠီထူလၢမူ ဟဲလဲၣ် ဟဲလဲၣ်ကၠီ အံၤ ယယါဒီးဖံဖံဒါနီၤ ကိၣ်ပှ့ၤန့ၣ်ကလဲၤပှ့ၤမနုၤလဲၣ်. လဲၤပှ့ၤဆူဘူ အိ နကလဲၤပှ့ၤဆူဘူ လဲၤပှ့ၤဆူဘူဒီး တၢ်ခးခိၣ် တၢ်ခးခိၣ်. ကစံၣ် နဖိမ့ၢ်တသးခွါဒံးဘၣ် နကမၤဒီး တၢ်ခးခိၣ်ဒီး အဝဲကဲဝဲတၢ်ခးခိၣ်န့ၣ် ဂီၤလံစံးမးနီၤ, ဂီၤလံစံးပှၤခးဆိဝဲခိၣ်ဆူၣ် အဝဲကၢ်ဒီးပှၤက့ၤဖျါထီၣ်န့ၣ်နီၤ. ကစံၣ် နတၢ် နကျဲမုၢ်နီၤလံဧါ. အလၢ နပာ်ဒူၣ်စိလံ, နပာ်ဒူၣ်စိလံ နကမၤမုၢ်နီၤဖဲလဲၣ်. ကဲကဲလီၤ နကမၤကဲကဲလီၤ အပိၢ်န့ၣ် အဃဲၤဖိအဘီၣ်ဘီၣ် အဃဲၤ နကမၤလၢအဃဲၤ အပူၤ နဒိၣ်ခွါ နကမၤလၢအဃဲၤ, ပှၤကွၢ်နၤဂ့ၤဧါ နလၢအယဲ ကွၢ်ဂ့ၤဝဲ ကွၢ်ဂ့ၤ ကွၢ်ဂ့ၤ ကွၢ်ဂ့ၤမ့ၢ်ဧါ. OK နီၤ အဝဲ အိၣ်ဆူၣ်လၢကီး ဒ့ဒ့မုၣ်ဒီး ဒ့ဒ့ဖိဒီး နီၢ်နီၢ်ဒီး ကၠီကၠီဒီး မုၢ်ဂၤဖါတံၢ်ဒီး ဖံဖံဖုဖုသ့ၣ်န့ၣ် ဖဲအိၣ်ဆူၣ်လၢကီး အိၣ်ဆူၣ်လၢကီး နီၢ်နီၢ်ကၠီကၠီ မုၢ်ဂၤဖါတံၢ်ဒီး ဖံဖံဖုဖု မ်မၤန့ၢ်အီၣ်ကဲ မ်မၤန့ၢ်အီၣ်ကဲ ပူၤဒူပူၤဒါ ပူၤဒူပူၤဒါ လိၣ်တၢ်လၢပှဲၤ လိၣ်တၢ်လၢပှဲၤ မ်ယွၤဆိၣ်ဂ့ၤဘၣ်သုကိးဂၤဒဲး မ်ယွၤဆိၣ်ဂ့ၤဘၣ်သုကိးဂၤဒဲးကဲ တဲမုာ်နီၤလၢ အဝဲကဲဝဲခဲန့ၣ်အံၤန့ၣ် ယကလဲၤပှ့ၤဆူဘူနီၤ လဲၤပျဲအခံ ခဲန့ၣ်ယကလဲၤပှ့ၤဆူဘူနီၤ လဲၤပျဲအခံ OK ပကလဲၤပှ့ၤယထူလၢမုၢ်ဆူဘူလီၤနီၤ. အကိၣ်ပှ့ၤန့ၣ်နီၤ အကဲဝဲဒၣ်အကိၣ်ပှ့ၤန့ၣ် အဝဲ အမ့ၢ်ဝဲဒၣ် အဝဲပှဲၤပှဲၤမးနီၤ မ့ၢ်ဝဲဒၣ်ပှဲၤပှဲၤအံၤ အဃိသတးန့ၣ် အကမၤကဲလဲၣ်နီၤ အကတုၤန့ၢ်ဆူဘူဝံၤစ့ၢ်လၢ အကလဲၤပှ့ၤလဲၤဒၣ်စ့ၢ်လၢကလဲၤအသ့ၣ်နီၤ. ထံၣ်လၢန့ၣ်ကွၢ်ဂ့ၤလၢန့ၣ် ဖိသၣ်မ့ၢ်န့ၣ်နီၤ တဲသ့ဘၣ်နီၤ. OK let's go ပလဲၤကွၢ်သကိးနီၤ bye bye. Bye bye bye. မ့ၢ်ဧါ. လဲၤ လၢကတဲပာ်န့ၣ် လၢကတဲပာ်န့ၣ်ဘျီ ဘၣ်ထီၣ်ကစၢၢ်ဒီး မၤကဲဝဲလီၤ. လၢမူတုၤလၢယကပှ့ၤဆူဘူဒီး အိၣ်လီၤဆူဘူ နတဲနကဟံးဆူဘူဒီး နမၤလၢဘီလိဧါ မၤလၢထး လၢန့ၣ် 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 ပှၤ လၢန့ၣ် အဆံး နမၤလၢအဆံးဂီၢ်, မၤလၢအဒိၣ်န့ၣ်, လဲၤကွၢ်န့ၣ်, မၤလၢအဒိၣ်ကဲသ့ၣ်. တခါန့ၣ်, တခါယၤ, တခါဆံး, တခါန့ၣ်, မၤလၢတခါန့ၣ်, န့ၣ်လၢတခါန့ၣ်, တခါတုၤလၢ, န့ၣ်ယၤ တခါယၤ, န့ၣ်ဧါ, မၤတဘီလိန့ၣ်, တဲဒ်န့ၣ်, တဲနကမၤစူးဘူးဒီး, မၤလၢဘီလိဖျၢၣ်, မ့ၢ်ဧါ, မုၢ်လဲၤလၢပှၤမဲာ်ညါမဲာ်ညါ, နကဟံးမနုၤလဲၣ်, တခါန့ၣ်မ့ၢ်ဧါ, တခါန့ၣ်မ့ၢ်ဧါ, ခးကီသၣ်, ဘၣ်ခး ဘၣ်ခး, ခးဒ်ကဖိလိာ်ထီၣ်ယဲလဲၣ်, စဲလၢစိပာ်နီၤ, ယအဲၣ်ဒိးထံၣ်ထူလၢမူမိၢ်ယါအံၤ ထူလၢမူမိၢ်ဒီး လၢယၤ မ့ၢ်တၢ်တဘ့ၣ်ဃီ, ထူလၢမူလဲၤကွၢ်, ထူလၢမူလဲၤကွၢ်ဖျီၣ်ခံ, ကွၢ်က့ၤယၤ, ကွၢ်က့ၤယၤ မုၣ်ကနီၤကနၤကွၢ်က့ၤယၤ, style, style လံဘၣ်ဒီး, ဘၣ်ဒီး, န့ၣ်နကွၢ်က့ၤမ့ၢ်ဧါ, ကွၢ်က့ၤယၤ, သ့ၣ်ညါ, န့ၣ်, မုၣ်ကနီၤခံဂၤန့ၣ် ထံၣ်ဘၣ်နၤယဲဒၣ်ဝဲ. နမ့ၢ်, တၢ်ဘ့ၣ်နမ့ၢ်, ဘၣ်မ့ၢ်ဧါ. အိ နလဲၤဖီၣ်လၢ, ယလဲၤ, က့ၤပာ်က့ၤကါန့ၣ်ဝဲ, နကွၢ်ဆ့ကၤမ့ၢ်ဧါ နကွၢ်ကါအီၤ. အဆံးအိၣ်သး. ယီၢ်ဒ့မ့ၢ်ဘၣ်ကဲလံ. တၢ်ဒုးလၢကွၢ်လၢပှၤကါ က့ၤပာ်က့ၤသု, အိၣ်တရံးဖိ, ပဟးက့ၤတုၤဒီးလၢဟံၣ်လံနီၤ, ပဟးက့ၤတုၤဒီးဟံၣ်လံ, အဝဲဒၣ်ကဲဝဲ ပကဒိလၢ လဲၤလၢကျဲ ဟးက့ၤလၢကျဲ မ့မ့ၢ်ဒိလီၤဒီး အဝဲယံာ်ထီၣ်ထီလီၤနီၤ, အဃိသတးန့ၣ် ပဒိလၢဖုစါလီၤနီၤ, ပဟးက့ၤတုၤလံနီၤ, ဟးက့ၤဝဲဒၣ်ထူလၢမူ လဲၤဟံးစုပူၤဝံၤလံနီၤ, အလဲၤဟံးစုပူၤဝံၤလံန့ၣ် အလဲၤဟံးစုပူၤန့ၣ် အကမၤမနုၤလဲၣ်နီၤ ယကစးစီနီၤ, မ့ၢ်ကမၤမနုၤယဲလဲၣ် ယတသ့ၣ်ညါယဲဘၣ် အဝဲတတဲပျးယဲဘၣ် နာ်က့သ့ၣ်အတဲပျးလၢအမိၢ်မးနီၤ အမိၢ်တဲပျးဘၣ်, အဟံးစုပူၤဒုးတၢ်တိာ်ပာ်ဒုးကအိၣ်မံၤမံၤ နာ်က့အဂ့ၤလီၤနီၤ, အဝဲဖိသၣ်တဂၤလၢတၢ်တိာ်ပာ်ကအိၣ်လၢအဝဲ တၢ်ဆိကမိၣ်အပူၤန့ၣ် မုၢ်လၢ်ပာ်တမံၤမံၤမးနီၤ, အိၣ်ခွါဧၢ လီၤ, အိ နလဲၤဟံးဝံၤနကူထီၣ်ခဲလၢာ်, အလဲၤဆ့ကၤတစိၢ်နီၤ, ဆ့ကၤတစိၢ်ဒီး ယမ့ၢ်ဒုးဘၣ် အဝဲ အစုပူၤတဖျၢၣ်ဒီး အတၢ်ခးခိၣ်ဝဲတဲဝဲ လၢအတဲပာ်အကလဲၤန့ၣ် အတဲပာ်တဲန့ၣ် အဝဲအစ့န့ၣ် န့ၢ်ဝဲဒၣ် 4 ကလီၢ် 4 ကလးဒီး 7 မၢနီၤ, အဝဲကဲဝဲပကထုးန့ၢ်န့ၣ် တၢ်တကလီၢ်ဒီး တၢ်ကလီၢ်ဘျဲၣ်န့ၣ် ပပာ်ဂ့ၤ, ပပာ်ဂ့ၤမ့ၢ်ပပှ့ၤန့ၢ်အတၢ်န့ၣ်လၢတကဲဝံၤနီၤ, အဘျီဒီးကသူအီၣ်ကအီၣ်ကိၣ်လၢာ်ဒီဒူၣ်န့ၣ် အီၣ်ကိၣ်ပျ့ၤမးဝဲဒီး တခါအံၤဒုး ပကပာ်န့ၢ်အီၤလၢစုပူၤနီၤ, ပကမၤမနုၤလဲၣ်, ကမၤမနုၤယကစးစီ, အိၣ်ခွါဧၢ, လဲၤတတးဖိ, လဲၤတတးဖိ, ဝ့ၢ်ဖးန့ၣ်ဒီး ပံကူၤဒ် နဘၣ်ယူၤလီၤနီၤ, ဝ့ၢ်ဖးန့ၣ်ဒီး ဝ့ၢ် ကဲ အိၣ်ဆူၣ်လၢ်ကီးလံ, အိၣ်ဆူၣ်လၢ်ကီး, အိၣ်ဆူၣ်လၢ်ကီးနီၤ, အကဲနဟံးစုပူၤနကမၤမနုၤလဲၣ်, မၤ happy birthday, အိ happy birthday, နကမၤ happy birthday, နကမၤ happy birthday န့ၣ် အအံၤစ့အိၣ်တီၢ် တခါအံၤန့ၣ် ပပၢ်ကထုးန့ၢ်နၤစုပူၤနီၤ. တုၤလၢနမ့ၢ်မၤ happy birthday မး ပပၢ်ကထုးထီၣ်နၤနီၤ. ကဲနီၤ, ကဲအဝဲတၢ်ဘျုးတၢ်ဖှိၣ်ဘၣ် ကၠီကၠီနီၤနီၤဒီး မုၢ်ဂၤဖးတံၢ်ဒီး ဖံဖံဖုဖုဒဲးဒံး. နီၤနီၤကၠီကၠီ ဖံဖုဖု မုၢ်ဂၤဖးတံၢ်ဒဲး ကိးဂၤဒဲးနီၤ. ကိးဂၤဒဲး. မၢသုမၤန့ၢ်အီၣ်ကဲ, သုမၤန့ၢ်အီၣ်ကဲ, ပဒူၣ်ပဒါ, ပဒူၣ်ပဒါ, လိၣ်တဲလၢပှဲၤကိးဂၤဒဲး, လိၣ်တဲလၢပှဲၤကိးဂၤဒဲး, မ်ယွၤဆိၣ်ဂ့ၤဘၣ်သုဟံၣ်ဖိဃီဖိခဲလၢာ်, တဂၤဂ့ၤတဂၤဂ့ၤ, တဂၤဂ့ၤတဂၤဂ့ၤ, မၢ မ်ယွၤဆိၣ်ဂ့ၤဘၣ် သုဟံၣ်ဖိဃီဖိကိးဂၤဒဲး, သုဟံၣ်ဖိဃီဖိကိးဂၤဒဲး, တၢ်ဘျုး, တၢ်ဘျုး. ကဲဝဲဒၣ်ကဲနီၤ, အဝဲကဲဝဲယဒ့မုၣ်ဒီး ယမုၢ်ဂၤနီၤ, အဝဲမၤစၢၤဝဲဒၣ်ထူလၢမူနီၤ, ဟ့ၣ်ဂံၢ်ဟ့ၣ်ဘါဝဲဒီး အကိၣ်ပှ့ၤန့ၣ်နီၤ, တၢ်ဘျုးတၢ်ဖှိၣ်ဖးဒိၣ်လီၤနီၤ. နကစံၣ်ဃီ, OK OK မ့ၢ်န့ၣ် က့ၤဘ့ၣ်ပာ် ယဲလီၤနီၤ, အဝဲကဲဝဲယအဲၣ်ဒိးတဲပှဲၤန့ၣ်လီၤမးနီၤ, ယအဲၣ်ဒိးတဲဘၣ်သးလၢ ဒီးအဝဲယဒ့မုၣ်ဒီးယမုၢ်ဂၤခံဂၤန့ၣ်နီၤ, ဝံၤလီၤဒုဒီး ပှၤလၢဟ့ၣ်ဂံၢ်ဟ့ၣ်ဘါယဖိခွါခဲလၢာ်ခဲဆ့လီၤနီၤ, တဂၤဂ့ၤတဂၤဂ့ၤတဂၤနီၤ, တုၤလၢကွၢ်ဘၣ်ယတၢ်အိၣ်မူန့ၣ်ကိးဂၤဒဲးလီၤနီၤ, အဝဲကဲဝဲယတၢ်ဘျုးတၢ်ဖှိၣ်ဖးဒိၣ်နီၤ, လၢသူၣ်လၢသးဒီဖျၢၣ်လီၤနီၤ, ဘၣ်မနုၤလဲၣ် ပှၤမ့ၢ်ဟ့ၣ်ဂံၢ်ဟ့ၣ်ဘါဝဲ ဒီးပသးဆူၣ်ထီၣ်ဝဲကဲနီၤ, ဒီးသုမ့ၢ်ဝၢ်လီၤကွၢ်ဒီးနီၤ, အဝဲ တၢ်ဂ့ၢ်ကီမ့ၢ်တအိၣ်ဘၣ် တၢ်ကီတၢ်ခဲမ့ၢ်တအိၣ်ဘၣ်န့ၣ် လဲၤကဲဂၤဖျၢၣ်နီၤ, တဂၤတဖျၢၣ်သ့ၣ်သးမံလီၤနီၤ. အဝဲပသးမုာ်ဖးဒိၣ်လီၤမးနီၤ, မ့ၢ်တလဲၤကဲဘၣ်နာ်က့သ့ၣ် မ့ၢ်ဝၢ်လီၤကွၢ်ဘၣ်န့ၣ် ဘၣ်လံ, သးမုာ်ဖးဒိၣ်ကံလံနီၤ. နကဒိတၢ်မူဧါ, OK နကဒိတၢ်မူယကဲနီၤ. OK နအဝဲ bye bye ဂ့ၤ မုၢ်ဂၤဖါတံၢ်သ့ၣ် အဝဲတၢ်ဘျုးတၢ်ဖှိၣ်ကိးဂၤဒဲး bye bye. တၢ်ဘျုးတၢ်ဖှိၣ်ကိးဂၤဒဲး bye bye. Bye bye. စီၤစီၤပံၣ်ကူ, စီၤစီၤထူလၢမူမ့ၢ်လၢ စီၤစီၤပံၣ်ကူ. OK နီၤ bye bye အိၣ်ဆူၣ်အိၣ်ချ့နီၤ, မၢမၤန့ၢ်အီၣ်ကဲ ပူၤဒုၣ်ပူၤဒါလိၣ်တဲလၢပှဲၤကိးဂၤဒဲးနီၤ. အကဲဝဲခဲန့ၣ် တယံာ်ဘၣ်ဒုးပတၢ်အိၣ်မူကထီၣ်လီၤလီၤနီၤ. အကဲဝဲ တနံၤညါဒုးပမၤက့ၤလိာ်ကွဲလၢဘျီၣ်ဖိတဖျၢၣ်မးနီၤ, ဘၣ်မနုၤပမၤလၢအဝဲ ထူလၢမူအကိၣ်ပှ့ၤတုၤမးနီၤ, ထူလၢမူအမုၢ်ဂၤဒီး အဖံနီၤ, တဂၤနီၤအိၣ်လၢအမဲရကၤန့ၣ်နီၤ, အဝဲကဲဝဲ အဝဲ ပတဲယလဲၣ် ထူလၢမူတၢ်ဆိၣ်ဂ့ၤဟဲမးနီၤ. အဝဲ ဟ့ၣ်ဂံၢ်ဟ့ၣ်ဘါဝဲအဃိသတးန့ၣ် ပတၢ်ဘျုးဖးဒိၣ်နီၤ. ကဲန့ၣ် အဝဲယအဲၣ်ဒိးတဲဘၣ်သးနီၤ, ကိးဒံကိးဒဲး ပဒီပုၢ်ဝဲၢ်ခဲလၢာ်နီၤ. OK ယကထုးန့ၢ်နီၤ, ယတထုးန့ၢ်လၢၤဘၣ်နီၤ, ယမ့ၢ်ထုးန့ၢ် ယဒိတၢ်မူအဝဲယံာ်လီၤမးနီၤ. အဝဲ ယထုးန့ၢ်ဒ်ထုးန့ၢ်မး အဝဲဖဲယထုးန့ၢ် ယတဒိဖျါလၢၤဘၣ်နီၤ. OK တၢ်ဘျုးတၢ်ဖှိၣ်ကိးဂၤဒဲး, မၤမၤန့ၢ်အီၣ်ကဲ ပူၤဒုၣ်ပူၤဒါလိၣ်တဲလၢပှဲၤနီၤ, မ်ယွၤဆိၣ်ဂ့ၤဘၣ်သုကိးဂၤဒဲးနီၤ, bye bye.